လၢအဝဲတခိၣ်န့ၣ် နမၤလၢတၢ်ဘျီၣ်မး, ဖံတခါဘိၣ်ဘၣ်တခါ, ယဝဟိ, ပဆိလၢသံ, တၢ်ဆိလၢသံမဟူလံ, ယတၢ်လံ ဘၣ်မးလဲၣ်, တလဘံ, တလဘံန့ၣ်ထဲ, အဝဲဒ် အနုာ်ကလီၤဘံ, အကစၢ်သိကိးညါ, မၤကလီၤဘံအနုာ်က, တမံၤဖိန့ၣ် ကွဲမးလီၤဟိဒီး သူန့ၣ်ပသးကွဲဝဲလၢစ့ၢ်ကီးန့ၣ်လီၤ. ခးဝဲဒ်နီၤ, ခးတဘူၣ်ဘၣ်, မ့ၢ်ဖုခါဆံလဲၤဆၢယၤဝဲ, လၢတလဲယိၤကီၢ်ဒီး အချုးဘၣ်ဂီၤနခါဘူးတဟါ, အတဘၣ်နီတမံၤဘၣ် ပခါပယီၤလီၤ တမ့ၢ်ပခါပှၤကညီ, ဖးနၤကဘၣ်နီတမံၤ, အမ့ၢ်နပ့ၤကမျၢၢ်ဖိကိးညါကဲ, ပဘၣ်လဲၤကျဲမုၢ်ဝါသ့ၣ် ဃၣ်လီၤကၠိလၢတၢ်ပျီန့ၣ် ခးကၠိဝဲ, လၢအီၤတအိၣ်နီတဂၤဘၣ်ယၤ, နမၤဖဲအဘုခ့အသးညါကဲလံ, ခးလၢတၢ်ပျီလၢ တၢ်ပျီဝံၤတကျၢၤဘၣ်လၢနလံ, ခးလၢန့ၣ် အဝဲထိၣ်ဖိတဒူၣ်ယူၤလၢန့ၣ် ခးလီၤဖဲဖဲအံၤတၢ်ဝဲဘုခ့အဆၢ, ဟးယံၤညါဒီး, လိၤဘၣ်တလိၤတတုၤဘၣ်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 , ယဖဲနခးဖဲယစံးပၢပျီန့ၣ်ညါကဲလံဧါ. အခဲလၢာ်ခဲန့ၣ်မး, အခဲလၢာ်ခဲန့ၣ်, န့ၢ်ဘၣ် န့ၢ်ဘၣ်, ဒိဘၣ်မ့ၢ်ဘိယဲ, ကွၢ်မ့ၢ်ထံနီၤ ဒိဘၣ်သ့ဘၣ်နီၤ, ကွၢ်အံၤ ဆၢလီၤဝံၤလံန့ၣ်, ပလၢန့ၣ်နီတမံၤဘၣ်, အနီၢ်ကီၢ်န့ၣ် ခုးလီၤဘၣ်သီၣ်ထါ, ခွဲးဝဲအတဖျၢၣ်ကဲလီၤ, ကဲ 50, ဖိအမံၤဃ့ ဝဲတၢ်ပျီန့ၣ်, တၢ်ဟူးလဲၣ်, ဘၣ်နီတမံၤဘၣ်, ထဲလီၤတၢ်န့ၣ်, ကျီဘၣ် ကျီဘၣ်.